တၢ်လၤကပီၤ မ်ဘၣ်ယွၤလၢ တၢ်ထီကတၢၢ်တက့ၢ်. စံးဘျုးကစၢ်ယွၤဒိၣ်မး လၢတနံၤညါအံၤ ပအိၣ်ဒီးတၢ်မူအသါလၢကစၢ်ဟ့ၣ်ပှၤ အိၣ်ဆူၣ်အိၣ်ချ့ ပှဲၤပှဲၤဘါ ဒီးပအိၣ်ဘၣ်လၢကစၢ်အဂၢၢ်ပူၤ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤဒ်သိးအံၤအဃိလီၤ. ဒီးပအိၣ်စ့ၢ်ကီးဒီးယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢပကဟ့ၣ်ခီဟ့ၣ်နီၤ ပဒုးသ့ၣ်နီၣ်ထီၣ်သကိးလိာ်ပသး လၢဆၢကတီၢ်တၢ်ရ့ဒ်သိးအံၤအဃိန့ၣ်လီၤ. စံးဘျုးဘၣ်စ့ၢ်ကီး ပခိၣ်ပနၢ်သ့ၣ်တဖၣ် လၢဟ့ၣ်ပှဲၤသူၣ်ဘီၣ်သးစၢ်သ့ၣ်တဖၣ် တၢ်ဆၢကတီၢ်တၢ်ခွဲးတၢ်ယာ်လၢပကမၤသကိးတၢ် လၢဂီၤထီၣ်သၢတၢ်ဘူၣ်တၢ်ဘါစ့ၢ်ကီးန့ၣ်လီၤ. ကစၢ်အကလုၢ်ကထါ မ့ၢ်ကလၢပပူၤသရၣ် အဝဲဖးဖျါထီၣ်တ့ၢ်လံ လံာ် 1 ကရံၣ်သူး အဆၢဒိၣ် 1 အဆၢဖိ 18, 1 ကရံၣ်သူး အဆၢဒိၣ် 1 အဆၢဖိ 18. တနံၤညါအံၤန့ၣ် ပမ့ၢ်ကွၢ်ပကစၢ်ခရံာ် အဝဲဒၣ်လၢထူၣ်စုညါအလိၤ ဒီးတၢ်လၢအထိးဘၣ်ယၤလၢတနံၤညါအံၤ ယအဲၣ်ဒိးတဲဒုးန့ၣ်ဘၣ်ဃးဒီး ထူၣ်စုညါန့ၣ်လီၤ. ထူၣ်စုညါန့ၣ်လီၤ. တၢ်ဂ့ၢ်အခိၣ်တီကမ့ၢ်ဝဲဒၣ် ထူၣ်စုညါ မ့မ့ၢ်လၢ ပှၤဂုၤပှၤဂၤသ့ၣ်တဖၣ်အဂီၢ် ထူၣ်စုညါအတၢ်ကတိၤ လံာ်စီဆှံတဲဝဲဒၣ် ကမ့ၢ်ဝဲဒၣ်တၢ်ကလီကလီန့ၣ်လီၤ. ဘၣ်ဆၣ်သနာ်က့ဒီး လၢပှၤလၢအတုၤလၢတၢ်အုၣ်က့ၤခီၣ်က့ၤ ပဝဲသ့ၣ်တဖၣ်အမဲာ်ညါဒုန့ၣ် ထူၣ်စုညါအတၢ်ကတိၤသ့ၣ်တဖၣ်န့ၣ် မ့ၢ်ယွၤအစိကမီၤလီၤ. အဃိဒီး တနံၤညါအံၤ ထူၣ်စုညါလၢပကစၢ်ခရံာ် အိၣ်ဝဲဒၣ်လၢအလိၤန့ၣ်ဒီး အဲၣ်ဒိးပာ်ဖျါထီၣ်တၢ်မနုၤလဲၣ်, ဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်လၢတၢ်မနုၤလဲၣ်န့ၣ် တနံၤညါအံၤ ပကမၤလိ ဒီးဟံးန့ၢ်သကိး ကစၢ်အကလုၢ်ကထါ လၢဆၢကတီၢ်နၣ်ရံၣ်ခဲအံၤ တဆံးတက့ၢ်စ့ၢ်ကီးန့ၣ်တက့ၢ်. တၢ်တၢတခါ လၢထူၣ်စုညါပာ်ဖျါဝဲဒီး ဒုးသ့ၣ်နီၣ်ထီၣ်က့ၤပှၤန့ၣ် တၢ်လၢ ပှၤကူပှၤကညီသ့ၣ်တဖၣ်န့ၣ် တဘျီအခါန့ၣ် မ့ၢ်တ့ၢ်ဝဲဒၣ်ပှၤတၢ်ဒဲးဘးဖိသ့ၣ်တဖၣ်န့ၣ်လီၤ. တၢ်လၢပှၤကူပှၤကညီသ့ၣ်တဖၣ်န့ၣ် တဘျီအခါ မ့ၢ်တ့ၢ်ဝဲဒၣ်ပှၤတၢ်ဒဲးဘးဖိသ့ၣ်တဖၣ်န့ၣ်လီၤ. မ့တမ့ၢ်လၢ ပကစၢ်ခရံာ် အိၣ်လၢသ့ၣ်ဖျၢၣ်ထူးအလိၤ ဒီးတူၢ်တၢ်လၢပဝဲသ့ၣ်တဖၣ်အဂီၢ်အဃိန့ၣ် တနံၤညါအံၤ ပကအိၣ်ဒံးဒၣ်လၢတၢ်အၢတၢ်သီ, ပကအိၣ်ဒံးဒၣ်လၢတၢ်ကမူၤကမၣ်, ပကအိၣ်ဒံးဒၣ်လၢတၢ်ဒဲးတူၢ်တၢ်ဒဲးဘးအသိးအကျါန့ၣ်လီၤ. ဘၣ်ဆၣ် တနံၤညါအံၤ ထူၣ်စုညါ လၢပကစၢ်ခရံာ်အိၣ်လၢအလိၤအံၤန့ၣ် ဒုးသ့ၣ်နီၣ်ထီၣ်က့ၤပှၤလၢလၢပှဲၤပှဲၤလီၤ. တဘျီအခါ တဘျီအခါ ပှၤဟီၣ်ခိၣ်ဖိသ့ၣ်တဖၣ်အၢသီဒိၣ်မး ခီဖျိလၢအဝဲသ့ၣ်အတၢ်အၢတၢ်သီဒိၣ်ယိာ်အဃိသတးန့ၣ်ဒီး ပကစၢ်ခရံာ် အထီၣ်လၢသ့ၣ်ဖျၢၣ်ထူးအလိၤ လၢတၢ်ပှ့ၤက့ၤပဝဲကိးဂၤဒဲး တၢ်အၢတၢ်သီ ပတၢ်ဒဲးတူၢ်တၢ်ဒဲးဘးလၢပတၢ်ကမူၤကမၣ်သ့ၣ်တဖၣ်အဃိန့ၣ်လီၤ. ဒီးတနံၤညါအံၤ ပကစၢ်ခရံာ် အဝဲဒၣ်ခီဖျိလၢ ပှ့ၤက့ၤပှၤအဃိန့ၣ်ဒီး ပထူၣ်ဖျဲးထီၣ်က့ၤ လၢကယဲၢ်မ့ၢ်တၢ်စၢဃာ်, ပထူၣ်ဖျဲးထီၣ်က့ၤလၢကယဲၢ်မ့ၢ်တၢ်အၢတၢ်သီ, တၢ်ဒဲးတူၢ်တၢ်ဒဲးဘး, တၢ်သ့ၣ်တဖၣ်အံၤတမ့ၢ်လၢ ပမ့ၢ်တၢ်အဃိဘၣ်, မ့ၢ်ဒၣ်လၢကစၢ်ယွၤ လၢအိၣ်ဒီးအစိကမီၤလၢအဲၣ်ပှၤ, ဒီးလၢအပှ့ၤက့ၤပှၤအဘျုးအဃိန့ၣ်လီၤ. ဒီး ပမ့ၢ်ကွၢ်လၢ လံာ်စီဆှံအပူၤန့ၣ်ဒီး လံာ်ယိၤဟၣ်, လံာ် 1 ယိၤဟၣ်အဆၢဒိၣ် 2 အဆၢဖိ 1 ဒီး 2, လံာ် 1 ယိၤဟၣ်အဆၢဒိၣ် 2 အဆၢဖိ 1 ဒီး 2 န့ၣ် ပထံၣ်ဘၣ်လၢကစၢ်ယွၤအကလုၢ်ကထါ ပာ်ဖျါဝဲဒၣ် ယဖိဆံးသ့ၣ်ဧၢ, တၢ်တဖၣ်အံၤယကွဲးန့ၢ်သု, ဒ်သိးသုသုတမၤတၢ်ဒဲးဘးတဂ့ၤ, ဒီးပှၤမ့ၢ်မၤတၢ်ဒဲးဘးတဂၤဂၤဒီး, ပှၤသကွံာ်ကညးန့ၢ်ပဂီၢ်လၢပၢ်အအိၣ်န့ၣ် အိၣ်တဂၤလီၤ. အဝဲဒၣ်မ့ၢ်တၢ်တီတၢ်လိၤယ့ၣ်ၡူးခရံာ်တဂၤန့ၣ်လီၤ. ဒီးအဝဲဒၣ်မ့ၢ်တၢ်မၤပူၤဖျဲးပတၢ်ဒဲးဘး, ဒီးတမ့ၢ်ဘၣ်ထဲပတၢ်ဒဲးဘးပဝဲဧိၤဘၣ်, မ့ၢ်ပှၤဟီၣ်ခိၣ်ဖိခဲလၢာ်အတၢ်ဒဲးဘးစ့ၢ်ကီးလီၤ. ဒီးတၢ်ဂ့ၢ်ခံခါတခါ လၢပမၤလိန့ၢ်ဘၣ် တၢ်လၢထူၣ်စုညါအလိၤလၢတနံၤညါအံၤ ဒုးသ့ၣ်နီၣ်ထီၣ်က့ၤပှၤန့ၣ်မ့ၢ်တၢ်မနုၤလဲၣ်န့ၣ်, တၢ်လၢပကစၢ်ယွၤန့ၣ် ကစၢ်ယွၤလၢပဘါအီၤတဂၤအံၤန့ၣ် မ့ၢ်ကစၢ်ယွၤလၢအတီဝဲလိၤဝဲန့ၣ်လီၤ. God is just. တၢ်လၢကစၢ်ယွၤ ထူၣ်စုညါပာ်ဖျါဝဲဒၣ် ကစၢ်ယွၤလၢပဘါအီၤတဂၤအံၤန့ၣ် မ့ၢ်ကစၢ်လၢအတီဝဲလိၤဝဲန့ၣ်လီၤ. ပမ့ၢ်ကွၢ်လၢလံာ်ရိမ့ၤအဆၢဒိၣ် 3 အဆၢဖိ 24 တုၤလၢ 26, လံာ်ရိမ့ၤအဆၢဒိၣ် 3 အဆၢဖိ 24 တုၤလၢ 26 န့ၣ် ကစၢ်အကလုၢ်ကထါ အိၣ်ကွဲးအသးဒ်အံၤန့ၣ်လီၤ. ဒီးပဘၣ်တၢ်ပာ်တီပာ်လိၤပှၤကလီကလီလၢယွၤအဘျုးအဖှိၣ် လၢယ့ၣ်ၡူးခရံာ်အတၢ်ပှ့ၤက့ၤပှၤအဃိလီၤ. ယွၤပာ်ဖျါထီၣ်အီၤလၢတၢ်လုၢ် လၢတၢ်နာ်အသွံၣ်အဃိ, ဒ်သိးအကဒုးနဲၣ်အတၢ်တီတၢ်လိၤလၢတၢ်လဲၤကပာ်တၢ်ဒဲးဘး လၢပှၤမၤတ့ၢ်ဝဲ ဖဲယွၤဝံသးစူၤတၢ်အတီၢ်ပူၤ, ယစံး, ဒ်သိးအကဒုးနဲၣ်အတၢ်တီတၢ်လိၤအကတီၢ်ဖဲအံၤ, ဒ်သိးအကတီဝဲလိၤဝဲ, ဒီးပာ်တီပာ်လိၤပှၤလၢအနာ်ယ့ၣ်ၡူးန့ၣ်လီၤ. ပကစၢ်န့ၣ်တီဝဲလိၤဝဲ, ဒီးတကးဒံးဘၣ် ပာ်တီပာ်လိၤစ့ၢ်ကီး ပှၤလၢအနာ်ဝဲဒၣ်ယ့ၣ်ၡူးန့ၣ်လီၤ. ကစၢ်ယွၤအဲၣ်ဝဲဒၣ်တၢ်တီတၢ်လိၤ, ဒီးကစၢ်ယွၤန့ၣ်မ့ၢ်စ့ၢ်ကီးတၢ်တီတၢ်လိၤန့ၣ်လီၤ. တနံၤညါအံၤ အလီၢ်အိၣ်စ့ၢ်ကီးလၢပဝဲသ့ၣ်တဖၣ်စ့ၢ်ကီး, ပမ့ၢ်ပှၤလၢအနာ်ခရံာ်အဃိန့ၣ် ပကဘၣ်အဲၣ်စ့ၢ်ကီးတၢ်တီတၢ်လိၤန့ၣ်လီၤ. တနံၤညါအံၤ လၢတၢ်အိၣ်သးအါမံၤအါမံၤအဖီခိၣ်န့ၣ် ပထံၣ်ဘၣ်လၢပှၤဟီၣ်ခိၣ်ဖိသ့ၣ်တဖၣ် တတီတလိၤလိာ်အသးလၢၤဘၣ်. ပှၤဟီၣ်ခိၣ်ဖိသ့ၣ်တဖၣ်ကၤဒီးတၢ်တီတၢ်လိၤ, ခီဖျိလၢတၢ်တီတၢ်လိၤတအိၣ်လၢၤဘၣ်, တဂၤဒီးတဂၤ တနာ်နံလိာ်အသးလၢၤဘၣ်အဃိဒီး ထံၣ်ဘၣ်လၢတၢ်လၢအိၣ်ဖျါသ့ၣ်တဖၣ်အံၤန့ၣ် မ့ၢ်တၢ်လၢဆူၣ်မဲာ်ကဲၤမဲာ်, မ့ၢ်တၢ်အၢသးသီ, မ့ၢ်တၢ်လီၤမုၢ်လီၤပှီၢ်, ဒီးမ့ၢ်တၢ်တဘၣ်လီၢ်ဘၣ်စးသ့ၣ်တဖၣ်အဃိဒီး တနံၤညါအံၤ တၢ်တီတၢ်လိၤန့ၣ် မ့ၢ်တၢ်လၢအရ့ဒိၣ်, ဒီးတနံၤညါအံၤ ထူၣ်စုညါ ဒုးသ့ၣ်နီၣ်ထီၣ်က့ၤပှၤ လၢပကစၢ်လၢပဘါအီၤတဂၤအံၤန့ၣ် မ့ၢ်ဝဲဒၣ် တၢ်တီတၢ်လိၤအကစၢ်န့ၣ်လီၤ. တၢ်ဂ့ၢ်သီတခါ, တၢ်ဂ့ၢ်သၢခါတခါ လၢထူၣ်စုညါ ဒုးသ့ၣ်နီၣ်ထီၣ်က့ၤပှၤန့ၣ် မ့ၢ်တၢ်မနုၤလဲၣ်. ထူၣ်စုညါဒုးသ့ၣ်နီၣ်ထီၣ်က့ၤပှၤလၢ ပှၤကူပှၤကညီသ့ၣ်တဖၣ်အံၤန့ၣ် အုၣ်က့ၤခီၣ်က့ၤလီၤအသး တသ့တန့ၢ်ဘၣ်. တၢ်လၢပှၤကူပှၤကညီသ့ၣ်တဖၣ်န့ၣ် အုၣ်က့ၤခီၣ်က့ၤလီၤအသးတသ့တန့ၢ်ဘၣ်. သ့ထဲယွၤတဂၤဧိၤလီၤ. ပှၤကူပှၤကညီ မၤစၢၤလီၤအကစၢ်ဒၣ်ဝဲ, အုၣ်က့ၤခီၣ်က့ၤလီၤအကစၢ်ဒၣ်ဝဲန့ၣ်တန့ၢ်ဘၣ်. တနံၤအံၤပှၤလၢအမၤစၢၤပှၤသ့ဒီးန့ၢ် မ့ၢ်ထဲဒၣ်ယွၤတဂၤန့ၣ်လီၤ. ပမ့ၢ်ကွၢ်လၢ လံာ်ကလၤတံ ဆၢဒိၣ် 3 အဆၢဖိ 20 တုၤလၢ 22 န့ၣ်, လံာ်ကလၤတံ ဆၢဒိၣ် 3 အဆၢဖိ 20 တုၤလၢ 22 န့ၣ် ပကထံၣ်ဘၣ် ဒီးတၢ်လၢ ပှၤအိၣ်လၢခံခီဘၢၣ်စၢၤန့ၣ် ဘၣ်ဃးဒီးတၢ်တခီဧိၤတမ့ၢ်ဘၣ်. မ့မ့ၢ်ယွၤန့ၣ် မ့ၢ်တဂၤဃီလီၤ. မၤသးဒ်န့ၣ်ဒီး မ့ၢ်တၢ်သိၣ်တၢ်သီထီဒါယွၤအတၢ်စံးပာ်တဖၣ်ဧါ. မ်အသုတမၤအသးဒ်န့ၣ်တဂ့ၤ. အဂ့ၢ်ဒ်အံၤ, တၢ်မ့ၢ်ဟ့ၣ်တၢ်သိၣ်တၢ်သီလၢအမၤမူတၢ်သ့ဒီး, ကမ့ၢ်မးတၢ်တီတၢ်လိၤကဟဲလၢတၢ်သိၣ်တၢ်သီန့ၣ်လီၤ. အတၢတဘီ ဒီးခံတီၤတတီၤန့ၣ် ဖ ဖျါဝဲဒၣ်ဖဲလံာ်ကလၤတံ အဆၢဒိၣ် 3 အဆၢဖိ 12 တုၤလၢ 13 န့ၣ်လီၤ. ဒီးတၢ်သိၣ်တၢ်သီတဘၣ်ဃးဘၣ်ဒီးတၢ်နာ်ဘၣ်. မ့မ့ၢ်ပှၤလၢအမၤတၢ်န့ၣ် ကမူဝဲလၢအပူၤလီၤ. ခရံာ်ဘၣ်ဆိၣ်အၢလၢပဂီၢ်သတးဒီး ပှ့ၤက့ၤပှၤလၢတၢ်ဆိၣ်အၢဘၣ်ဃးဒီးတၢ်သိၣ်တၢ်သီအပူၤလီၤ. အဂ့ၢ်ဒ်အံၤ, တၢ်ကွဲးအသး, ပှၤလၢအဘၣ်စဲထီၣ်အသးလၢသ့ၣ်အလိၤ မ့ၢ်အဘၣ်ဆိၣ်အၢကိးဂၤဒဲးလီၤ. ပှၤလၢအဘၣ်စဲထီၣ်အသးလၢသ့ၣ်အလိၤ မ့ၢ်အဘၣ်ဆိၣ်အၢကိးဂၤဒဲးလီၤ. တနံၤညါအံၤ ပကစၢ် အဲၣ်ပှၤဒိၣ်မးန့ၣ်လီၤ. လၢပဃိ ဘၣ်တၢ်ဒုၣ်ဒွဲၣ်, ဘၣ်တၢ်ဆိၣ်အၢ, ဘၣ်တၢ်စံးအၢစံးသီအီၤ, ဘၣ်တၢ်မၤဆါအီၤ, အကလုာ်ကလုာ်မျိုးမျိုးဘၣ်ဆၣ်သနာ်က့ဒီး, တနံၤညါအံၤလၢတၢ်အဲၣ်ဘၣ်ပဝဲသ့ၣ်တဖၣ်အပူၤန့ၣ် အဝဲဒၣ်အတၢ်အဲၣ်ပထံၣ်ဖျါ, ဒီးလၢထူၣ်စုညါအလိၤ, တနံၤညါထူၣ်စုညါဒုးသ့ၣ်နီၣ်ထီၣ်က့ၤပှၤ လၢမ့မ့ၢ်ဒၣ် ပတၢ်ဂုာ်ကျဲးစၢးဒီးပတၢ်ဂံၢ်တၢ်ဘါသ့ၣ်တဖၣ်အဃိန့ၣ် ပမၤနၢၤတၢ်တသ့တန့ၢ်နီတဘျီဘၣ်. တနံၤညါပမၤနၢၤတၢ်သ့ခီဖျိလၢပကစၢ်ခရံာ် အတၢ်အုၣ်က့ၤခီၣ်က့ၤပှၤ, ဒီးအတၢ်ဟ့ၣ်လီၤအသး, ဒီးအတၢ်မၤတ့ၢ်တၢ်လၢနၤယၤပဝဲသ့ၣ်တဖၣ်ပဂီၢ်အဃိန့ၣ်လီၤ. တၢ်အသီတခါ လၢပမၤလိန့ၢ်ဘၣ်တၢ်လၢထူၣ်စုညါအလိၤ ဒီးတဘျီဃီမ့ၢ်တၢ်တခါလၢအဒုးသ့ၣ်နီၣ်က့ၤပှၤန့ၣ် မ့ၢ်ဝဲဒၣ် ပကဘၣ်ဟဲဆူပကစၢ်အအိၣ်န့ၣ်လီၤ. ပကဘၣ်ဟဲဆူပကစၢ်အအိၣ်လီၤ. ပကဘၣ်ဟဲတဘျီတမ့ၢ်ဘၣ်. ပကဘၣ်ဟဲခံဘျီတမ့ၢ်ဘၣ်. ပကဘၣ်ဟဲဆူပကစၢ်အအိၣ် ထီဘိတဘိယူၢ်ဃီန့ၣ်လီၤ. လံာ်စီဆှံတတီၤလၢ လံာ် 1 တံၤမသ့း အဆၢဒိၣ် 2 အဆၢဖိ 4 တုၤလၢ 6, လံာ် 1 တံၤမသ့း အဆၢဒိၣ် 2 အဆၢဖိ 4 တုၤလၢ 6, ပမ့ၢ်ဖးန့ၣ်ဒီး ပကထံၣ်ဘၣ် ကစၢ်ယွၤအကလုၢ်ကထါ တၢ်မ့ၢ်တၢ်တီ ပာ်ဖျါဝဲဒၣ်ဒ်အံၤန့ၣ်လီၤ. အဝဲဒၣ်န့ၣ် ဆှၢဝဲလၢပှၤကညီခဲလၢာ်ကတုၤလၢတၢ်အုၣ်က့ၤခီၣ်က့ၤအီၤ, ဒီးကသ့ၣ်ညါထီၣ်တၢ်မ့ၢ်တၢ်တီန့ၣ်လီၤ. အဂ့ၢ်ဒ်အံၤ, ယွၤအိၣ်ဝဲတဂၤ, ဒီးလၢယွၤဒီးပှၤကညီအဘၢၣ်စၢၤန့ၣ် ပှၤအိၣ်ဝဲတဂၤလီၤ. အဝဲဒၣ်န့ၣ်မ့ၢ်ပှၤကညီ ယ့ၣ်ၡူးခရံာ်တဂၤ, လၢအဟ့ၣ်လီၤဒၣ်အသးလၢတၢ်ပှ့ၤက့ၤလၢပှၤခဲလၢာ်အဂီၢ်, လၢအကဘၣ်အုၣ်အသးဖဲအမုၢ်အလါဘၣ်န့ၣ်လီၤ. တနံၤညါအံၤ ယွၤ, လံာ်စီဆှံပာ်ဖျါဒၣ် ယွၤအိၣ်ဝဲတဂၤလီၤ. ဒီးပှၤကူပှၤကညီအိၣ်ဝဲ, ဒီးလၢယွၤတဂၤအံၤဒီးပှၤကညီအဘၢၣ်စၢၤန့ၣ် ပှၤအိၣ်ဝဲဒၣ်တဂၤ လၢအမ့ၢ်ဝဲဒၣ် ယ့ၣ်ၡူးခရံာ်န့ၣ်လီၤ. ပကစၢ်ခရံာ် အဝဲဒၣ်အတၢ်အုၣ်အသး ဒီးအတၢ်မၤတ့ၢ်တၢ်သ့ၣ်တဖၣ်အံၤန့ၣ် မ့ၢ်တၢ်တခါလၢအဒုးသ့ၣ်နီၣ်ထီၣ်က့ၤပှၤ, ဒီးမ့ၢ်စ့ၢ်ကီးတၢ်တမံၤလၢပကဘၣ်မူထွဲမၤထွဲဒီး ပကဘၣ်မၤလိအီၤ, ပကဘၣ်လဲၤတၢ်ဒ်အဝဲဒၣ်အတၢ်သိၣ်တၢ်သီ ထီဘိတဘိယူၢ်ဃီန့ၣ်လီၤ. အဃိဒီး တၢ်ကတိၤလၢခံကတၢၢ်တဘီန့ၣ်မ့ၢ်ဝဲဒၣ် Come to Jesus, ဟဲဆူယ့ၣ်ၡူးအအိၣ်. ပှၤဖိဒံဖိသၣ်သ့ၣ်တဖၣ်အတၢ်သးဝံၣ်, ဟဲဆူယ့ၣ်ၡူးအအိၣ် သုနံၤတဂ့ၤ. ဟဲဆူယ့ၣ်ၡူးအအိၣ် သုနံၤတဂ့ၤ. တနံၤညါပကဘၣ်ဟဲဆူယ့ၣ်ၡူးအအိၣ်လီၤ. တနံၤညါအံၤ ပကဘၣ်ဟဲဆူပကစၢ်အအိၣ်လီၤ. မ်ပသုတသုးမုၢ်နံၤမုၢ်သီတဂ့ၤ. ယကလဲၤလၢခါမစ့ၢ်မး, တနံၤညါအံၤဒုးယအိၣ်အဆင်ပြေဒံး, ယကလဲၤလၢခါမစ့ၢ်မးတမ့ၢ်ဘၣ်. မ်ပကမ့ၢ်ပှၤသ့ၣ်တဖၣ်လၢဟဲဆူယ့ၣ်ၡူးအအိၣ် ထီဘိတဘိယူၢ်ဃီန့ၣ်တက့ၢ်. ထူၣ်စုညါ မ့ၢ်တၢ်လၢတၢ်ပှဲၤ, ဒီးမ့ၢ်ကစၢ်ယွၤအစိကမီၤ လၢပှၤလၢအနာ်အဘၣ်တၢ်အုၣ်က့ၤခီၣ်က့ၤအီၤသ့ၣ်တဖၣ်အဂီၢ်လီၤ. မ့မ့ၢ်လၢပှၤဂုၤပှၤဂၤအဂီၢ်သ့ၣ်တဖၣ်န့ၣ် ဘၣ်သ့ၣ်သ့ၣ်တၢ်တခါအံၤကမ့ၢ်ဝဲဒၣ်တၢ်ကလီကလီန့ၣ်လီၤ. ဘၣ်ဆၣ်သနာ်က့ တနံၤညါအံၤထူၣ်စုညါ ဒုးသ့ၣ်နီၣ်ထီၣ်က့ၤပှၤ ထူၣ်စုညါလၢပာ်ဖျါထီၣ်ဝဲဒၣ် တနံၤညါအံၤ ပှၤဟီၣ်ခိၣ်ဖိသ့ၣ်တဖၣ် တဘျီအခါမ့ၢ် ပှၤတၢ်ဒဲးဘးဖိသ့ၣ်တဖၣ်န့ၣ်လီၤ. အိၣ်ပှဲၤဒီးတၢ်ဒဲးဘးလီၤ. ဘၣ်ဆၣ်ခီဖျိလၢခရံာ်အဃိန့ၣ်ဒီး ထူၣ်ဖျဲးထီၣ်က့ၤလံ. ထူၣ်စုညါ မ့ၢ်တၢ်တခါလၢအပာ်ဖျါထီၣ်ဝဲကစၢ်ယွၤန့ၣ် မ့ၢ်ကစၢ်လၢအတီဝဲလိၤဝဲလီၤ. ဒ်ပကစၢ်တီဝဲလိၤဝဲအသိး တနံၤညါအံၤ မ်ပကမ့ၢ်ပှၤသ့ၣ်တဖၣ်လၢ တီဝဲလိၤဝဲ လၢပကဒဲကဒဲအဖီခိၣ်, မ်ပကမ့ၢ်ပှၤသ့ၣ်တဖၣ်လၢတီဝဲလိၤဝဲ ဒီးခရံာ်တၢ်အိၣ်ဖှိၣ်, မ်ပကမ့ၢ်ပှၤသ့ၣ်တဖၣ်လၢတီဝဲလိၤဝဲဒီးပကစၢ်န့ၣ်တက့ၢ်. ထူၣ်စုညါ တၢ်ပာ်ဖျါ, ထူၣ်စုညါဒုးသ့ၣ်နီၣ်ထီၣ်က့ၤပှၤလၢ တၢ်လၢနၤယၤပဝဲသ့ၣ်တဖၣ်အံၤန့ၣ် ပသန့ၤလီၤပသး တသ့တန့ၢ်နီတဘျီဘၣ်. ပကဘၣ်သန့ၤဒၣ်ပသးလၢပကစၢ်လီၤ. ဒီးအကတၢၢ်တဘီန့ၣ် ထူၣ်စုညါ ဒုးသ့ၣ်နီၣ်ထီၣ်က့ၤပှၤ ခရံာ်မ့ၢ်တၢ်လၢတၢ်ပှဲၤအဃိဒီး မ်ပကဟဲဆူယ့ၣ်ၡူးအအိၣ် ထီဘိတဘိယူၢ်ဃီ လၢပတၢ်အိၣ်မူအပူၤန့ၣ်တက့ၢ်. လံာ် 1 ကရံၣ်သူး အဆၢဒိၣ် 1 အဆၢဖိ 1 အဆၢဖိ 18, 1 ကရံၣ်သူး အဆၢဒိၣ် 1 အဆၢဖိ 18. အဂ့ၢ်ဒ်အံၤ, ထူၣ်စုညါအတၢ်ကတိၤ မ့ၢ်တၢ်ကလီကလီ လၢပှၤလၢအဘၣ်တၢ်ဟးဂူာ်ဟးဂီၤအမဲာ်ညါ, ဘၣ်ဆၣ်ဒီးလၢပှၤတူၢ်လၢတၢ်အုၣ်က့ၤခီၣ်က့ၤ ပဝဲဒၣ်အမဲာ်ညါ မ့ၢ်ယွၤအစိကမီၤလီၤ. ကစၢ်ဆိၣ်ဂ့ၤက့ၤ ယွၤအပှၤမုၣ်ကိးဂၤဒဲး လၢတနံၤညါအံၤ နၢ်ဟူကစၢ်အကလုၢ်ကထါတၢ်မ့ၢ်တၢ်တီ, ဒီးပကသ့ၣ်နီၣ် တနံၤညါအံၤ ထူၣ်စုညါအတၢ်ပနီၣ်သ့ၣ်တဖၣ် လၢပတၢ်အိၣ်မူပူၤ မူဒီးလဲၤတၢ်ဆူညါ မၤနၢၤတၢ် ဘၣ်ဆိၣ်ဂ့ၤဆိၣ်ဝါ မ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ.